ဘၣ်ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ် တဟါညါကအဲၣ်ဒိးတဲကဲးနီၤ, တဲကဲးဒုးအဂုၤအဂၤဘၣ်နီၤ, ခီဖျိလၢယမၤတပဲာ်ဘျုးသီနီၤ ယတၢ်အိၣ်မူဒီးလီၤမၢ်အံၤနီၤ ယမၤတပဲာ်န့ၢ်လွံၢ်သီယဲၢ်သီညါနီၤ, အဃိဒၣ်န့ၣ် အဝဲဒၣ်ယမၤတအဲၣ်ပဲာ်ဒိၣ်ဒိၣ်ဒံးဘၣ်ခီဒီး ယတၢ်ဂံၢ်တၢ်ဘါ တအဲၣ်ဟးက့ၤဒံးအလီၢ်ဒံးဘၣ်, ယအိၣ်ဘှံးသီခံသီဒံး ဆိကမိၣ်ယိာ်နီၤ, ဒီး အဝဲဒၣ် ကတဲမၤယဲလဲၣ်, အိၣ် တၢ်ဆါတခါလၢ ပတူၢ်ဘၣ်တခါ တခါအံၤတခါအံၤမ့ၢ်နီၤ ဒ်သိးယတူၢ်ဘၣ်ပှၤ ယမၤတပဲာ်ဒီး ယဘၣ်လဲၤတၢ်ဆါဟ့ၣ်လၢမုၢ်နၤဂၤ ဟးက့ၤတုၤလၢဒီး တကွၢ်မုၢ် 2 နၣ်ရံၣ်မး လဲၤလၢတၢ်ဆါဟ့ၣ်န့ၣ် ပှၤတူၢ်တကဲလၢၤဒီး အဝဲဆါဒ်န့ၣ် ဆါဒ်သိးလၢအိၣ်တသ့ဘၣ်န့ၣ်ဒီး ညါတ့ၢ်လဲၣ်လၢကသံၣ်သရၣ် ခီဒုး ဆဲးကသံၣ်ဒီး အကိညါလီၤ, အကိညါလီၤ တဲဝဲဒၣ်လၢဒ်သိးလၢ တဲယၤလဲၣ် အဝဲဒၣ် ကဖုဘျိးမးနီၤ, တဲဝဲလၢကဖုဘျိးဒီး ဘၣ်က့ၤအီၣ်ဂ့ၤတၢ်လၢ အတအဲၣ်ပှ့ၤဘၣ်မး ဘၣ်အီၣ်တၢ်ကပုာ်ကပုာ်ဒီး ဒီးဒ်သိးသရၣ်ကသံၣ်သရၣ်တဲဒ်ကဘၣ်မၤ ပိာ်ထွဲအခံယဲလီၤနီၤ, ဒီး ဘၣ်ဝံသးစူၤဘၣ်နီၤ ပရံသးဖိကိးဒံကိးဂၤနီၤ ဒီးတၢ်ဂီၤမူဒ်သိးလီၤ ဘျုးသီလံနီၤ, ခီဖျိလၢ ယဟးတကဲယဲဘၣ်နီၤ, ဒီးယပှၤဒီးတအိၣ်နီတဂၤယဲဘၣ်, ယပှၤလၢကဟး ဒိၣ်ဒၣ်ဒီး ဟးဝဲတသ့တဘၣ်နီတဂၤယဲယဲ, အဲၣ်ဒိးကစးဘၣ်ဟိးထီၣ်မး အဝဲကသ့ယဲလီၤနီၤ, အဃိဒၣ်န့ၣ်ဒီး မၤတဘၣ်ဘၣ် ဘၣ်ဃ့ဝံသးစူၤဘၣ်ပရံသးဖိကိးဒံကိးဂၤနီၤ, တၢ်ဂီၤမူတလီၤ ဆိကမိၣ်တုၤန့ၣ်သုညါဒုးဒီးအါသီဝဲဒုး အဝဲ ဒီပုၢ်ဝဲၢ်ကိးဒံကိးဂၤဒီး ကထံၣ်ဘၣ်က့ၤတၢ်ဂီၤမူစ့ၢ်ကီးနီၤ, ဒီးတၢ်မူဒုးမး မတၤဒုးမူလဲၣ်ဒုး တဲတဘၣ်ဒီးယဲဘၣ်နီၤ, အဃိဒၣ်န့ၣ် ဘၣ်ဃ့ဝံသးစူၤဒီမုၢ်ဒီကိး ဒီပုၢ်ဒီဝဲၢ်နီၤ, ဖိဒိၣ်ကၢ်လံၤကိးဒံကိးဂၤလီၤနီၤ လၢအဝဲဒၣ် ဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ, အဝဲန့ၣ် ကတဲယၤလဲၣ် ဘၣ်စံးဘျုးသုဖးဒိၣ်ယဲလီၤနီၤ, ခီဖျိလၢ အိၣ်ဃိကွၢ်ယတၢ်မူထီဘိနီၤ, ယတၢ်မူမဲာ်လီၤဒီး ဒီပုၢ်ဝဲၢ်သ့ၣ်ဒီး ကကွၢ်ယတၢ်ကိးဒံကိးဂၤဒီး နသ့ၣ်သးခုဒိၣ်ကတၢၢ်စ့ၢ်ကီးလီၤ. ဝဲ ဒီး တၢ်ဆါန့ၣ်တဲနၤ ပှၤတဲတသ့ဘၣ်, တၢ်ဆါအါဂၤဒီးအါမံၤလီၤနီၤ, ဒီးအဝဲဒၣ် ဒီပုၢ်ဝဲၢ်အိၣ်တဂၤနီၤ, အဝဲန့ၣ် အတၢ်ဆါတခါန့ၣ် တၢ်သးဘံၣ်ဒီးနီၤ, အဝဲသးဘံၣ်ဒီး ပကတဲမၤယါလဲၣ် အဝဲမ့ၢ်အီသံးတဘ့ၣ်တဘ့ၣ်န့ၣ် အတၢ်ကိညၢ်လီၤတစဲး, အဝဲတၢ်ဆါဒုးဘၣ်လီၤအါဂၤဒီးအါမံၤလီၤ, အီလီၤသံးတဘ့ၣ်ဘ့ၣ် အတၢ်ကိညၢ်လီၤ, အတၢ်ကိညၢ်, လၢဖါတံၢ်တဂၤန့ၣ် အသးဘံၣ် အဝဲအသးဘံၣ်နီၤ, အဝဲတဲပျးဝဲန့ၣ်, အဝဲသးဘံၣ်ဒီး အဝဲလဲၤလၢကသံၣ်သရၣ်အိၣ်နီၤ, လဲၤကသံၣ်သရၣ်အိၣ်ဒီး ကသံၣ်သရၣ်တဲအီၤ, အဝဲဒၣ် ဖါတံၢ် နတၢ်သးဘံၣ်န့ၣ်နီၤ, မ့ၢ်နအီသံးယဲၢ်ဧါ, တၢ်စးအီၤယၤန့ၣ်မ့ၢ်နီၤ, တၢ်စးဒီး ဒီးဖိဒိၣ်မုၣ်ဒၣ် တဲမၤယါလဲၣ် ထးခိၣ်ဒုးဝံၣ်ယဲၢ်ဒုး အီဒီးပူၤဘ့ၣ်ပူၤဘ့ၣ်ယဲၢ်, တဲဝဲဒီး အဃိဒၣ်န့ၣ် တဲနၤအီသံးတဂ့ၤ အီသံးတဂ့ၤ, တၢ်လၢသံးန့ၣ် နအီန့ၢ်တၢ်သးဘံၣ်ထီၣ်, သရၣ်မုၣ်တဲအီၤယၤန့ၣ်န့ၣ်မ့ၢ်, ကနၣ်ကနၣ်ဒီးအလီၢ်န့ၢ်ယဲၢ်နီၤ, သရၣ်မုၣ်တဲဒီးအဘၣ်မ့ၢ်နီၤ, တၢ်လၢသံးဒီး တၢ်သးဘံၣ်လၢသံးဒီးတဘၣ်လိာ်သးဘၣ်, ပှၤလၢအဘၣ်လီၢ်ဒုးဘၣ်လီၢ်စ့ၢ်ကီးလီၤနီၤ. အဝဲဃီဒီးတၢ်အထးခိၣ်ဝံၣ်ဒုး အတၢ်တူၢ်ဘၣ်အိၣ်ဘၣ်ဆၣ် အတ့ၢ်အဘျီဖဲတထီၣ်လၢၤဘၣ်ခါဒီး အီဘၣ်ပူၤဘ့ၣ်ပူၤဘ့ၣ် အဝဲ ကသံၣ်သရၣ်မုၣ်တဲဒီး တဲအီၤကန့ၣ်အဃိန့ၣ်ဒီး အဝဲဒီး အတဲဆၢကသံၣ်သရၣ်မုၣ်မး, တဲဒၣ်မဲာ်ယါသရၣ်မုၣ်တဲဝဲ ဒီးဖိသၣ်အီနုၢ်သ့ၣ်တဖၣ်ဒီး အတအီမသံးနီတဘ့ၣ်ဒီး အတၢ်သးဘံၣ်ထီၣ်ယဲၢ်ဒီးမး အလဲၤလိၣ်ယါလဲၤမျိလဲၣ် ကးဝဲယဲၢ်နီၤ, ကသံၣ်သရၣ်မုၣ်စံးဆၢတဘၣ်ဘၣ်မးနီၤ, တၢ်လီၤတဲာ်ဘၣ် အါဂၤဒုးအါမံၤလီၤနီၤ, အဃိဒၣ်န့ၣ် တၢ်လၢသံးန့ၣ် အဝဲအဘၣ်လီၤသးအိၣ်တဘၣ်လီၤသးအိၣ်နီၤ, အလီၢ်န့ၣ်တဘိယဖါတံၢ်ကးတၢ်တဂၤန့ၣ်နီၤ, ဖိသၣ်လၢအီနုၢ်ဒုးအတၢ်သးဘံၣ်အိၣ်ယဲၢ်ဒုး ဒၣ်အမ့ၢ်ဒၣ်ယဲၢ် အဝဲတဲန့ၣ်နီၤ, ဒၣ်အဝဲ တၢ်တတဲဝဲဒၣ်ဖိသၣ်ဒီးအခါဘျီ တၢ်သးဘံၣ်အိၣ်ရၣ်နီၤ, ကဘၣ်နၢ ကဘၣ်လဲၤနၢဝဲဒီဒူၣ်ဒီထၢနီၤ, ဖိသၣ် အဃိဒၣ်န့ၣ် အတအီသံးတၢ်သးဘံၣ်သ့ယဲၢ်န့ၣ် သရၣ်မုၣ်တဲဆၢတဘၣ်ယဲၢ်ဘၣ်, ခီဖျိလၢအဝဲဒၣ်ဒၣ် အဝဲဃီဒီး မ့ၢ်အီသံးဒီးအတၢ်သးဘံၣ်ထီၣ်ယၤန့ၣ်န့ၣ်, အဝဲမ့ၢ်တအီ အီဂ့ၤထီၣ်တအီဘၣ်ထီၣ်မးဒၣ် တၢ်သးဘံၣ်အိၣ်ဘၣ်မ့ၢ်န့ၣ် အယၤန့ၣ်န့ၣ် သရၣ်မုၣ်ဒီးလဲၤတဲယၤ အဝဲတဲဆၢဒီးတၢ်တဲဆၢတဘၣ်ယဲၢ်ဘၣ်, တၢ်သ့ၣ် တၢ်လၢကသံၣ်သရၣ်န့ၣ်ဒီး ပပာ်လၢ hero မးနီၤ, အတဲဝဲဒၣ်တၢ်ပမၤတပ့ၢ်ဒီးကဘၣ်လဲၤလၢအအိၣ်, မၤတၢ်ညၣ်ဂၢၤထီၣ်ဒီးကဘၣ်လဲၤလၢအအိၣ်, ဟၢဖၢဆါဒီးကဘၣ်လဲၤ, သွံၣ်ဃာ်သွံၣ်ဃာ်ဆံဃာ်အိၣ်ဒီးကဘၣ်လဲၤခဲလၢာ်လီၤ. အတဲဝဲန့ၣ်ကဲ hero မးနီၤ, ပကဘၣ်လဲၤလၢအအိၣ်ကိးဂၤဒဲးလီၤ. ဒ်သိးကသံၣ်သရၣ်မုၣ်တဲဒီးအဘၣ်လီၤ. ဒီးဖါတံၢ်တဂၤဒီး အတဲဃီဒီး အဝဲန့ၣ်အတၢ်ဆိကမိၣ်လီၤကစၢ်လီၤမး, အအဲၣ်ဒိးကးဝဲယၤန့ၣ်ဒီး အတၢ်ဆိကမိၣ်လီၤကစၢ်စ့ၢ်ကီးလီၤ. ဒီးတဟါညါဃီဒီး ယတတဲအါတဲစှၤယဲဘၣ်နီၤ, တၢ်မ့ၢ်ဒၣ်အဲၣ်ဒိးဟဲတဲပျးဒီး ဒီပုၢ်ဒီဝဲၢ်တစဲးဒ်သိးလၢ အဝဲဒၣ် ယတၢ်မူတလီၤလၢၤဘၣ်ဒီး ခီဖျိလၢယမၤတပ့ၢ်စ့ၢ်ကီးဘၣ်နီၤ, တုၤလၢယမၤပ့ၢ်ကဒီး ဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ ကန့ၢ်ထံၣ်ဘၣ်က့ၤတၢ်ဂီၤမူ, ဒီးလၢတဟါညါဃီဒီး တဲဘၣ်က့ၤဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ်ကွၢ်တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ, အဝဲဒၣ်ပကတဲလဲၣ် ပတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤန့ၣ် တၢ်မၤအိၣ်န့ၣ်ပတပျံၤဘၣ်နီၤ, တၢ်မၤခဲလၢာ်အိၣ်န့ၣ် ပတပျံၤနီတစဲးဘၣ်နီၤ, ယပျံၤဘၣ်ဒိၣ်ကတၢၢ် မ့မ့ၢ်ယၤန့ၣ် ယပျံၤဒိၣ်ကတၢၢ် တၢ်အိၣ်ဆူၣ်အိၣ်ချ့တမံၤလီၤနီၤ. ယပျံၤဒိၣ်ကတၢၢ် တၢ်တအိၣ်ဆူၣ်အိၣ်ချ့ဘၣ် အိၣ်ချ့ဘၣ်တခါလီၤန့ၣ် ယပျံၤဒိၣ်ကတၢၢ်လီၤ. ဘၣ်မနုၤအဃိယပျံၤလဲၣ် တၢ်နမၤမ့ၢ်တပ့ၢ်အတၢ်မၤလီၤဃီလၢဒီးအဂၤ နမၤတၢ်သ့နီတမံၤဘၣ်နီၤ. အဃိတၢ်န့ၣ်ဒၣ် ပကဘၣ်ကွၢ်ထွဲက့ၤပဟံၣ်ဃီဖိအိၣ်ဒီဒူၣ်ဒဲးနီၤ, ဒ်သိးဝဲဒၣ်ဃီဒီး ယိၤကတဲဒၣ် หัวหน้าครอบครัว ဒီးယၤတဂၤလီၤနီၤ, ဘၣ်ဃးလၢဟံၣ်ဖိဃီဖိအဝဲဒၣ် အသရၣ်အဒိၣ်ကတၢၢ်ဃီဒီး မ့ၢ်ဒၣ်ယၤတဂၤလီၤနီၤ, လၢအဂၤဖးဒီးပ့လ့ပလိ အဝဲဒၣ်ကလဲၤဖံးလဲၤမၤဒီး အတသ့နီတဂၤဒဲးယဲဘၣ်နီၤ, အိၣ်လၢကထီၣ်ကၠိနီၤ, အိၣ်ယၤန့ၣ်လီၤ. အဃိဒၣ်န့ၣ် လၢယၤဃီန့ၣ် အဝဲဒၣ်ယတၢ်ဆိကမိၣ်အါဒ်သိးလၢယမ့ၢ်ဆိးက့န့ၣ်နီၤ, ယတၢ်မၤမ့ၢ်တအိၣ်ဘၣ် ယမ့ၢ်န့ၢ်တၢ်မၤဒုဒီး ယဘၣ်ဆိကမိၣ်က့ၤယဟံၣ်ဖိဃီဖိ, အဃိဒၣ်န့ၣ်ဒီး ယပျံၤဒိၣ်ကတၢၢ်တၢ်အိၣ်ဆူၣ် တၢ်ဒိး တၢ်မၤတပ့ၢ်မၤတပှီၢ်ဘၣ်ခါလီၤနီၤ. မ့မ့ၢ်လၢမ့ၢ်အိၣ်ဆူၣ်အိၣ်ချ့န့ၣ် တၢ်မၤန့ၣ် ပတပျံၤဘၣ်, ပကုာ်ထီၣ်ဘၣ်ကညီန့ၣ် ပကဘၣ်ဖံးပကဘၣ်မၤ ပကဘၣ်ဂဲၤလီၤ. ပမ့ၢ်မၤမးပကအီၣ်ဘၣ်, ပမ့ၢ်တမၤဒုးပကအီၣ်ဘၣ်နီၤ. ပကအိၣ်ခိးယၤဒုး တၢ်တမံၤမးကဟဲနအိၣ်တအိၣ်ဘၣ်, ကစၢ်နီၢ်ကစၢ်ဒၣ်ဝဲပဘၣ်ဂုာ်ကျဲးစၢးအံၤနီၤ. ပကမံနီၤဝံကျိာ်ဒီးဂုၢ်ဖးဒိၣ်ဒုး အဆၣ်အီၣ်တုၤဒုး အဝဲန့ၣ်ဒုး အဝဲတမ့ၢ်ဂုၢ်ဖးဒိၣ်ဘၣ်နီၤ, အဝဲပာ်ကညီလီၤ. ပကဘၣ်ကုာ်ထီၣ်ပဂံၢ်ပဘါဒီးပကဘၣ်ဃုနီၤ. ယဆိကမိၣ်ဒုးတမ့ၢ်ဒၣ်ထဲယၤကိးဒံကိးဂၤဒုး ကဘၣ်ဖံးဘၣ်မၤကိးဂၤဒဲးလီၤ. ပကမံနီၤအိၣ်ဃိဒိဒုး ပကအီၣ်ဒုးတအိၣ်နီတဂၤဘၣ်, ပကဘၣ်မၤလၢဂံၢ်လၢဘါကိးဂၤဒဲးလီၤ. ဒီးအဝဲဒၣ် လၢတဟါညါအဂီၢ်နီၤ ဒီပုၢ်ဒီဝဲၢ်ကိးဒံကိးဂၤ အိၣ်မုာ်ဆိးပၢၤနီၤ, အဝဲဒၣ် ကွၢ်တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ, ဒီးယွၤလၢသ့တၢ်ခဲလၢာ်နီၤ ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိနီၤ, ကကွၢ်ဆွဲဒီပုၢ်ဝဲၢ်လၢ အဝဲဒၣ်ဘၣ်ဃးတၢ်စံၣ်တူၢ်တၢ်ပလၢၢ်နီၤ, တၢ်လၢကဟဲ တၢ်တက့ၤလၢ တၢ်တက့ၤတဝါလၢကဟဲဘၣ်ဒီပုၢ်ဝဲၢ်သ့ၣ်တဖၣ်ဒီး မ်ကစၢ်လၢအမူတဂၤနီၤ အသ့တၢ်ခဲလၢာ်ကတီကဒၢက့ၤဝဲဒၣ်ခဲလၢာ်ခဲဆ့န့ၣ်တက့ၢ်နီၤ. လၢတဟါညါဃီဒီး bye.